ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, သုထံၣ်ဝဲဒၣ်တၢ်ကစီၣ်တခါန့ၣ်လၢ Ukraine သးစၢ်မုၣ်တဂၤဘၣ်တၢ်မၤသံအီၤလၢပှၤသူဖံးခွါတဂၤန့ၣ် သုထံၣ်ဝဲဒၣ်လံဧါ. တၢ်ကစီၣ်တခါဝဲအံၤန့ၣ်နီၤ ရၤလီၤသးအိၣ်ဝဲဒၣ်ခံသီသၢသီလံနီၤ. ဒီးတၢ်မၤသးတခီန့ၣ်န့ၣ် ကဲထီၣ်ဒၣ်လၢလါ August 22 သီအပူၤဖဲန့ၣ်ဒၣ်ဝဲနီၤ. ဒီးသးစၢ်မုၣ်တဂၤဝဲအံၤန့ၣ်နီၤ ဘၣ်တၢ်ဆဲးသံဝဲဒၣ်လၢပှၤသူဖံးခွါတဂၤဝဲအံၤနီၤ. အဃိန့ၣ် ယကတဲပၠးဝဲဒၣ်သုတၢ်မၤသးသ့ၣ်တဖၣ်အံၤနီၤ. ပဟဲအိၣ်ဝဲဒၣ်လၢအမဲရကၤန့ၣ် တဘျီတခီၣ်န့ၣ် လီၤပျံၤဒိၣ်မး တၢ်လီၢ်တနီၤန့ၣ် လီၤပျံၤဒိၣ်ဒ်ပအိၣ်လၢပကစၢ်ထံကီၢ်ဒ်နီၤ. ဒီးယသ့ၣ်ညါဝဲဒၣ် ပှၤသူဖံးဖိတမ့ၢ်လၢကိးဂၤဒဲးမ့ၢ်ပှၤအၢဘၣ်. နာ်က့သ့ၣ်န့ၣ်နီၤ အလီၤပျံၤအိၣ်ဝဲဒၣ်အါမးလီၤ. ယသမူသကိးလၢအကဲဝဲဒၣ်ပှၤသူဖံးဖိလၢယရ့အီၤမုၢ်နီၤ လၢ ပကတဲဒ်လဲၣ်နီၤ အိၣ်ဒီးတၢ်သကဲးပဝးလၢအဂ့ၤသ့ၣ်န့ၣ်နီၤ အိၣ်ဝဲဒၣ်အါမးလီၤ. ဘၣ်ဆၣ်ဒီးနီၤ တၢ်လီၢ်လၢပဟဲအိၣ်နီၤ ပှၤဟဲအိၣ်ဝဲဒၣ်တၢ်လီၢ်တနီၤလၢအအိၣ်ဃုာ်ဝဲဒၣ်ဒီးပှၤသူဖံးဖိန့ၣ်နီၤ အသ့ၣ်အၢဒိၣ်မးနီၤ နီၢ်လၢညါတဂၤန့ၣ် တထံၣ်အီၤဖးယံာ်လံနီၤ အဝဲသးဟ့ဝဲဒၣ်ပှၤသူဖံးတပှၢ်လီၤ. ဘၣ်မနုၤဃိလဲၣ်လၢအဝဲအိၣ်ဝဲဒၣ်န့ၣ် အတၢ်အိၣ်လၢဟံၣ်ကပၤနီၤ တၢ်ဟဲဃုအ့ၣ်လိာ်မးမးနီၤ မ့ၢ်ဝံၤန့ၣ် တီၢ်သဲၣ်ဖးတၢ်မၤဟးဂီၤဝဲဒၣ်ကါသ့ၣ် မၤဟးဂီၤအစဲးဘဲသ့ၣ် ဃုဝဲဒၣ်အဖိ အစဲးဘဲအခီၣ်ဖံးအတၢ်ဒ်န့ၣ်သ့ၣ်တဖၣ်မ့ၢ်နီၤ အီသံးဟဲဃုအ့ၣ်လိာ်ဒီယုၢ်တၢ်အဃိန့ၣ် နီၢ်တဂၤန့ၣ် အဝဲတစဲးပှၤသူဖံးနီတစဲးဘၣ်နီၤ. ဒ်န့ၣ်အသိးလီၤလၢ Texas စ့ၢ်ကီးန့ၣ် ပှၤကညီဖိဟဲအိၣ်လၢညါန့ၣ် ပှၤသူဖံးဖိအကျါန့ၣ် အတၢ်မၤအီၤဒ်န့ၣ်စ့ၢ်ကီးလီၤ တုၤလၢအဝဲသ့ၣ်ခးလိာ်သးဒ်နီၤ. ဒီးတၢ်မၤသးဝဲအံၤန့ၣ် Irina Zarutska နီၤ အသးနံၣ်အိၣ်ဝဲဒၣ် 23 နံၣ်ဒၣ်ဝဲနီၤ ဒီးအဝဲတဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်လၢ လါမ့ၤ 22 သီ 2002 တဝဲ ဒီးနီၣ်ဂံၢ် 22 ဖျၢၣ်အံၤန့ၣ် လီၤဆီဝဲဒၣ်နီၤ. ဘၣ်မနုၤဃိလဲၣ်နီၤ သုဒိကနၣ်ဝဲဒၣ်နီၤ ယကတဲပၠးသုထံၣ်ဝဲဒၣ်နီၣ်ဂံၢ် 22 တဘျုးဘျီနီၤ အဃိန့ၣ် ယကတဲပၠးဝဲဒၣ်သုနီၤ. အဝဲအိၣ်ဖျဲၣ်ထီၣ်ဝဲဒၣ်လၢလါမ့ၤ 22 သီ 2002 တဝဲနီၤ ဒီးအဝဲမ့ၢ်ပှၤတဂၤလၢအဲၣ်ဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ် အမ့ၢ်ဒၣ်ပှၤတဂၤလၢအဲၣ်ဝဲဒၣ်တၢ်စုသ့ခီၣ်ဘၣ်တၢ်ခဲသ့ၣ်တဖၣ် အဝဲဖျိထီၣ်ဝဲဒၣ် college ကၠိလၢ Kyiv လၢအမ့ၢ်ဝဲဒၣ် Ukraine အဝ့ၢ်ခိၣ်ဒၣ်လဲာ် ဒီးအဝဲမ့ၢ်ဝဲဒၣ်ပှၤတဂၤလၢအိၣ်ဒီးတၢ်သ့တၢ်ဘၣ်လၢအမၤဒၣ်တၢ်စုသ့ခီၣ်ဘၣ်မ့ၢ်ဂ့ၤ, ဒီးအဝဲအိၣ်ဝဲဒၣ်ဒီးတၢ်ပညိၣ်လၢမုၢ်တနံၤန့ၣ် အအဲၣ်ဒိးကဲထီၣ်ဝဲဒၣ် ကသ့သရၣ်မုၣ်လၢကူစါယါဘျါဝဲဒၣ် ဆၣ်ဖိကီၢ်ဖိနီၤ. ဒီးအဝဲအိၣ်ဝဲဒၣ်ဒီးတၢ်ပညိၣ်ဒ်န့ၣ် ဘၣ်ဆၣ်ဒီး Ukraine တၢ်ဒုးတၢ်ယၤကဲထီၣ်န့ၣ် ပသ့ၣ်ညါဝဲဒၣ်လီၤနီၤ လၢ Vladimir Putin အတၢ်သူၣ်လီသးကွံမ့ၢ်ဧါ ဒုးလီၤဒုးဝဲဒၣ် Ukraine ဒီး တၢ်ဒုးတၢ်ယၤကဲထီၣ်ဝဲန့ၣ်နီၤ ပှၤ Ukraine ဖိကဲထီၣ်ဝဲဒၣ်ဘၣ်ကီဘၣ်ခဲဝဲဒၣ်အါမးလီၤနီၤ. Ukraine ဟဲလၢအမဲရကၤဒ်ဘၣ်ကီဘၣ်ခဲအိၣ်အါမး အလဲၤလၢ Poland ထံကီၢ်နာ်က့အိၣ်ဝဲဒၣ်အါမးနီၤ. ဒီး Irina Zarutska ဟံၣ်ဖိဃီဖိတဝဲန့ၣ် အဝဲသ့ၣ်ဟဲဝဲဒၣ်လၢကီၢ်အမဲရကၤ ဟဲတုၤဝဲဒၣ်လၢ လါ August 22 သီ 2022 ဖဲန့ၣ် အဃိန့ၣ် အဝဲအိၣ်ဖျဲၣ်ဒၣ် မ့ၤ 22 သီ 2002 လါ August 22 သီ 2022 န့ၣ် အဝဲသ့ၣ်ဟဲတုၤဝဲဒၣ်လၢကီၢ်အမဲရကၤတဝဲ ဒီးအဟံၣ်ဖိဃီဖိန့ၣ်နီၤ ဟဲအိၣ်သူၣ်လီၤဆီလီၤဝဲဒၣ်အသးလၢ North Carolina ဖဲန့ၣ်ဒၣ်ဝဲနီၤ. Irina Zarutska န့ၣ် ဒိၣ်တၢ်ဂ့ၤဒိၣ်မး ဒိၣ်တၢ်ဂ့ၤ ဒိၣ်တၢ်တလဲၤဒဲထီထီဖိနီၤ အခိၣ်ဆူၣ် blonde နီၤ မ့ၢ်ကဲ model ကဲတဂၤဒၣ်လဲာ်န့ၢ်ဝဲဒၣ်နီၤ မ့ၢ်ကဲ model တဂၤန့ၢ်ဝဲဒၣ် အဝဲဟဲအိၣ်လၢအမဲရကၤဒီး သူၣ်ထီၣ်ဝဲဒၣ်အတၢ်အိၣ်မူလၢအသီ ဃ့ပူၤဖျဲးဝဲဒၣ်အသးလၢ ထံကီၢ်လၢအအိၣ်ဒီးတၢ်ဒုးတၢ်ယၤလီၤပျံၤမ့ၢ်ဧါ ဘၣ်ယိၣ်လၢအကသံဝဲဒၣ်လၢတၢ်ဒုးတၢ်ယၤ ကျိချံပှၤသးအဃိန့ၣ် ဟဲဃ့ပူၤဖျဲးအသးလၢကီၢ်အမဲရကၤ ဘၣ်ဆၣ်ဒီးနီၤ တၢ်မၤသးဒီးအဝဲန့ၣ် လီၤသးဘၣ်ဒိကတၢၢ်လီၤနီၤ. အဝဲလဲၤမၤဝဲဒၣ်တၢ်လၢ pizzeria နီၤ လၢ pizza ဆဲးဒၣ်ဝဲန့ၣ်လီၤနီၤ. ဒီးအဝဲဟဲက့ၤဝဲဒၣ်လၢတၢ်မၤမ့ၢ်ဝဲဒၣ်လၢဟါလီၤခီဆၢကတီၢ်ဒၣ်ဝဲ လၢလါ August 22 သီ 22 နီၤ နီၣ်ဂံၢ်ဖျၢၣ်အံၤနီၤ 22 သီတဝဲနီၤ အဝဲဒၢးထီၣ်ဝဲဒၣ် train လၢ Charlotte, North Carolina ဖဲန့ၣ်တဝဲ လၢကက့ၤဝဲဒၣ်လၢအဟံၣ်တဝဲန့ၣ်လီၤ. အဝဲမၤဝဲဒၣ်တၢ်လၢ Zappiti Pizzeria တဝဲနီၤ ဒီးအဝဲကၤဝဲဒၣ်အ uniform နီၤ အတၢ်မၤ uniform တဝဲ ဒီးအဝဲဟဲနုာ်လီၤဝဲဒၣ်လၢ train ပူၤအီၤဒ်န့ၣ်နီၤ ကွၢ်ဝဲဒၣ်တၢ်လီၢ်လီၤဟိဝဲဒၣ်လၢ အဝဲန့ၣ် ပှၤပိာ်ခွါကၤဝဲဒၣ် ဆ့ကၤအဂီၤဃၢဒံးနီၤ အမ့ၢ်ဒၣ်ပှၤသူဖံးခွါတဂၤ အဝဲတပာ်သူၣ်ပာ်သးနီတမံၤဘၣ်နီၤ သူၣ်ဂ့ၤဝါဂ့ၤတဒွးတၢ်ဒုးတၢ်ဆၢဘၣ်မ့ၢ်ဧါ ခါဆ့ၣ်နီၤလီၤဟိဝဲဒၣ်လၢပှၤတဂၤန့ၣ်အမဲာ်ညါ အဃိသတးန့ၣ် အဝဲလဲၤဆ့ၣ်နီၤဝဲဒၣ်ဖဲန့ၣ် ဒီးအဝဲထၢနုာ်ဝဲဒၣ် earphone လၢအနၢ်ဟူဒီးကွၢ်ဝဲဒၣ် phone တဝဲနီၤ ဒီး ဒီနံၤညါလၢတၢ်ဖံးတၢ်မၤတဝဲန့ၣ် အဝဲလီၤဘှံးလီၤတီၤဝဲဒၣ်နီၤ ready ဝဲဒၣ်လၢကက့ၤလၢဟံၣ်ကလုၢ်ထံလုၢ်နိ ကဟံးန့ၢ်ဟါတၢ်အီၣ် ကထံၣ်လိာ်သးဒီးအဟံၣ်ဖိဃီဖိလီၤနီၤ. ဒီးအဝဲဆ့ၣ်နီၤလီၤဝဲဒၣ်ဖဲန့ၣ်န့ၣ်နီၤ ကအိၣ်ဝဲဒၣ် 4 မံးနံးထဲန့ၣ်ညါတဝဲနီၤ. ပ ပှၤတဂၤအံၤန့ၣ်နီၤ အမၤသးဒ်သိးလၢ အသူအံၤန့ၣ်သးအံၤန့ၣ် အဖျါဝဲဒၣ်ဒ်န့ၣ်အပိစါမ့ၢ်နီၤ. ဘျီန့ၣ် အဝဲထုးထီၣ်ဝဲဒၣ် ဒီဆံးဆံးဖိတဘ့ၣ်နီၤ, အဝဲန့ၣ် pocket knife မ့ၢ်နီၤ, ဒီဖိလၢနချံးလီၤအီၤဒီးန့ၣ်နီၤ. ဒီးဖဲန့ၣ်ဒၣ်ဝဲန့ၣ်နီၤ ပိာ်မုၣ်ဝဲအံၤတမၤအီၤနီတမံၤဘၣ်, တကတိၤတၢ်ဒီးအီၤဒၣ်လဲာ်ဘၣ်နီၤ, ဆ့ၣ်နီၤဝဲဒၣ်ဒ်ကျိာ်ဒ်ကျးလီၤနီၤ. ဒီးလၢအဝဲန့ၣ် train ပူၤန့ၣ် ပှၤအဂၤဆ့ၣ်နီၤအိၣ်ဝဲဒၣ်, နာ်က့သ့ၣ်ပှၤကိးဂၤဒဲးကွၢ်လီၤဝဲဒၣ်အ phone လီၤ, တကွၢ်ဝဲဒၣ်အခိၣ်ဃၢၤဘၣ်နီၤ. ဒီးပှၤတဂၤဝဲအံၤန့ၣ် အဝဲဂဲၤဆၢထၢၣ်ဝဲဒၣ်ဒီး အယာ်ထီၣ်ဝဲဒၣ်အစုဖးထီ လီၤဂာ်ဒ်သိးအဟံးန့ၢ်ဝဲဒၣ်ရှဲးနီၤ, ဆဲးလီၤပသ့ဝဲဒၣ် ပိာ်မုၣ်ဝဲအံၤန့ၣ် အကိာ်ပူၤတဝဲနီၤ. ဒီးဆဲးဝဲဒၣ်ပှဲၤထံၣ်သ့ၣ်ညါဘၣ်နီၤ. ဒီးဖဲန့ၣ်တဝဲန့ၣ်နီၤ အဝဲကၠီထီၣ်ဝဲဒၣ်ဒီမ့ၢ်ဝံၤန့ၣ် အဆဲးလဲၤဝဲဒၣ်လၢ train အမဲာ်ညါတခီ, ပှၤတထံၣ်ဒံးနီတမံၤ, ပှၤတသ့ၣ်ညါတပာ်သးနီတဂၤဒံးဘၣ်. ဒီးအဝဲကၠီဝဲဒၣ်ဒီတဘ့ၣ်န့ၣ်နီၤ, သးစၢ်မုၣ်ဖိတဂၤအသွံၣ်လီၤကၠီဝဲဒၣ်လဲာ်, ဒီးပှၤလၢတၢ်မဲာ်ညါထံၣ်ဝဲနာ်က့ တပာ်သူၣ်ပာ်သးဝဲဒၣ်နီတမံၤဘၣ်. ဒီးပှၤတဂၤအံၤန့ၣ်နီၤ ဘ့ၣ်လီၤဝဲဒၣ်ဆ့ကၤအဂီၤဂီၤဖီခိၣ်တကထၢန့ၣ် ဒီးဘိၣ်ဃာ်ဝဲဒၣ်ဒီတဘ့ၣ်န့ၣ်ဝံၤဒီး စံၣ်လီၤဝဲဒၣ်လၢ train ပူၤ ဒ်သိးတၢ်တဘၣ်ဝဲဒၣ်တၢ်နီတမံၤဘၣ်လီၤ. လီၤပျံၤညါနီၤ, တကၠိဖိမးန့ၣ်န့ၣ် ပှၤလၢတၢ်လီၢ်ခံတဝဲန့ၣ်နီၤ, ကမ့ၢ်လၢအကဂဲၤဆၢထၢၣ်ဝဲဧါ, ကစံၣ်လီၤထံၣ်ဝဲဒၣ် ဖဲန့ၣ် အဝဲသ့ၣ်ကိးပသူဝဲဒၣ်နီၤ, ထံၣ်ဝဲဒၣ်ပှၤသးစၢ်မုၣ်ဖိတဂၤန့ၣ် ဒ်လံ, သံဝဲဒၣ်လံနီၤ. အဃိန့ၣ် ပှၤတဂၤဝဲအံၤန့ၣ် မ့ၢ်မတၤလဲၣ်နီၤ, ပှၤတဂၤအံၤန့ၣ်နီၤ လီၤဆါသးဒိၣ်မးနီၤ, ဘၣ်မနုၤဃိလဲၣ်နီၤ သးစၢ်မုၣ်ဖိတဂၤအံၤတကြၢးသံဘၣ်နီၤ, နာ်က့ပှၤတဂၤအံၤန့ၣ် ထဲလီၤယကွၢ်မဲာ်ညါ အမဲာ်သးန့ၣ် သူၣ်အ့န့သးအ့န့ထီၣ်, အမံၤမ့ၢ်ဒၣ် DeCarlos Brown Jr., အသးနံၣ်အိၣ်ဝဲဒၣ် 34 နံၣ်, အသးနံၣ်အိၣ် 34 နံၣ်, ဒီးပှၤတဂၤဝဲအံၤန့ၣ်နီၤ, ပှၤတ့ဝဲဒၣ်လၢအအိၣ်ဒီး mental health တၢ်လၢယသးအ့န့တခါန့ၣ်ညါနီၤ, ပှၤသ့ၣ်တဖၣ်အံၤမ့ၢ်မၤသံတၢ် မ့ၢ်မၤကမၣ်တၢ်န့ၣ် ပာ်ဒ့ၣ်ပာ်ကမၣ် mental health မၤမးလီၤ. Mental health ကမ့ၢ်ဒၣ်ကယၢၢ်နီၤ, တၢ်လၢအမၤဝဲဒၣ်သ့ၣ်တဖၣ်လၢအဒုးတုၤဝဲဒၣ်လၢဖဲန့ၣ်န့ၣ် အိၣ်ဝဲဒၣ်နီၤ. ဒီးပကွၢ်ဝဲဒၣ်ဖဲဖဲအံၤနီၤ, DeCarlos Brown ဝဲအံၤန့ၣ် အမ့ၢ်ဒၣ်ပှၤတဂၤလၢအမၤကမၣ်တၢ်ဒီဒူၣ်, ပှၤဝဲအံၤန့ၣ် အနီၢ်ကီၢ်န့ၣ် အကြၢးအိၣ်ဝဲဒၣ်လၢဟိၣ်ပူၤ, မ့တမ့ၢ်န့ၣ် အကြၢးအိၣ်ဝဲဒၣ်လၢပှၤခိၣ်နူာ်တဘၣ်လီၢ်ဘၣ်စးအလီၢ်ဒၣ်ဝဲနီၤ. ဘၣ်ဆၣ်ဒီးပှၤတဖၢနုာ်ဝဲဒၣ်လၢဟိၣ်ပူၤမ့ၢ်ဂ့ၤ, ပှၤတပာ်ဝဲဒၣ်လၢတၢ်ကူစါယါဘျါ ပှၤပျုၢ်လီၢ်မ့ၢ်ဂ့ၤဘၣ်, မ့ၢ်ဘၣ်တဲန့ၣ် ပှၤပျုၢ်လီၢ်နီၤ. အဝဲတဝဲန့ၣ်နီၤ, အိၣ်ဝဲဒၣ်ဒီး arm အဝဲအတၢ်လိာ်ကွီၢ်နီၤ, စံးတၢ်န့ၣ် အမၤကမၣ်တၢ်န့ၣ် arm robbery နီၤ, အတမျးဝဲဒၣ်တၢ် sorry အကၠီၣ်ဝဲဒၣ်ကျိ အတမျးဝဲဒၣ်တၢ်နီၤ, မ့ၢ်ဝံၤန့ၣ်နီၤ အဘၢၣ်ဖျိနုာ်လီၤဝဲဒၣ်လၢ ပှၤဟံၣ်စ့ၢ်ကီးနီၤ, ဘျီဒ်န့ၣ် အဃုတၢ်ဘျးတၢ်လၢ အဝဲန့ၣ် ဖၠါပူၤနီၤ, လၢလဲၤလၢ ဆိုင် ပူၤဒီး ဃုတၢ်ကန့ၣ် က့ၤကၠီတၢ်ဖိတၢ်လံၤကန့ၣ်သ့ၣ်, ဒီးတကးဒံးဘၣ်န့ၣ်နီၤ, အအိၣ်စ့ၢ်ကီးဝဲဒၣ် felony larceny နီၤ, အခီပညီစံးတၢ်န့ၣ်နီၤ, ဃုဝဲဒၣ်ပှၤတၢ်ဖိတၢ်လံၤနီၤ, လၢအပှ့ၤကလံၤဒိၣ်တဝဲန့ၣ် ပာ်ဃုာ်စ့ၢ်ကီးဝဲဒၣ်နီၤ, အဃိန့ၣ် တၢ်မူတၢ်ရၤတဝဲန့ၣ်နီၤ, အိၣ်ဝဲဒၣ်အါမးလီၤနီၤ, နာ်က့သ့ၣ်န့ၣ်နီၤ တဘျီဝံၤတဘျီန့ၣ် စံၣ်ညီၣ်ကွီၢ်တဝဲန့ၣ် ပျၢ်လီၤဝဲဒၣ်, ပျၢ်လီၤဝဲဒၣ် တဃ့ဒၣ်လဲာ်ဝဲဒၣ် bail နီၤ, စံးတၢ်န့ၣ် စ့အကီၢ်ဘၣ်နီၤ, ဒီးအဝဲအမိၢ်နီၢ်ကစၢ်တဝဲတဲဝဲဒၣ်လၢနီၤ, အဖိခွါတဝဲန့ၣ် အိၣ်ဝဲဒၣ်ဒီး အဝဲန့ၣ် behavior aggressive နီၤ, ဒ်သိး အမ့ၢ်ပှၤတဂၤလၢ အပျုၢ်ထီၣ်တြိထီၣ် ဒ်သိးမၤတၢ်ဆူၣ်ဆူၣ်ခီၣ်တကးတဝဲနီၤ, ဒီး အနုာ်လီၤဘၣ်ဒၣ်ဃိာ်လၢအဃုတၢ်ဘျးတၢ်တမျးတၢ်န့ၣ် နုာ်လီၤဘၣ်ဒၣ်ဃိာ်န့ၣ် 5 နံၣ်ဒၣ်ဝဲနီၤ, ဒီး တဲဝဲဒၣ်မ့ၢ်နီၤ, အဝဲတဝဲန့ၣ် ဘၣ်တၢ်စံးကွၢ်ဝဲဒၣ်န့ၣ် အအိၣ်ဝဲဒၣ်ဒီး schizophrenia နီၤ, schizophrenia စံးတၢ်န့ၣ်နီၤ, ပှၤပျုၢ်တကျ့လၢအထံၣ်တမှံတပျီၤတၢ် ဒ်သိးအထံၣ်တၢ်လၢအတမ့ၢ်တတီၤဘၣ်နီၤ, မ့ၢ်ကၢ်န့ၣ်အီၤဒ်န့ၣ် ဘၣ်မနုၤဃိလၢပှၤပျၢ်လီၤအီၤလဲၣ်နီၤ, အဝဲက့ၤအိၣ်ဒီးအမိၢ်န့ၣ် အမိၢ်သူၣ်တပှဲၤဘၣ်န့ၣ် အမိၢ်နီၢ်စံၣ်လီၤအီၤနီၤ, ဒီးအဝဲကဲဝဲဒၣ် homeless တဂၤနီၤ, ဒီး ပှၤတဂၤဝဲအံၤန့ၣ်နီၤ, အမၤသံဝဲဒၣ် ပှၤသးစၢ်မုၣ်ဖိတဂၤအံၤနီၤ, မ့ၢ်တဲဝဲဒၣ်န့ၣ်နီၤ, အဂ့ၢ်အကျိၤတဝဲန့ၣ်နီၤ, မ့ၢ်ပှၤတဂၤလၢအကြၢးအိၣ်ဝဲဒၣ်လၢဃိာ်ပူၤနီၤ, မ့တမ့ၢ်န့ၣ် ကြၢးအိၣ်ဝဲဒၣ်လၢတၢ်ဒုးဃာ်အလီၢ်တတီၤတီၤနီၤ. ပှၤလၢအသူတၢ်မူၤတၢ်ဘှီနီၤ, မ့ၢ်ဝံၤန့ၣ်ဃုတၢ်ဘျၣ်တၢ်နီၤ, တၢ်နသူတၢ်မူၤတၢ်ဘှီနီၤ, တုၤဒၣ်လဲာ်နပျုၢ်ထီၣ်သ့ဝဲသၢမ့ၢ်ဧါနီၤ, မ့ၢ်ဝံၤန့ၣ်နီၤ အဝဲသ့ၣ်မၤဝဲဒၣ်တၢ်မၤသံမၤဝီဒ်အိၣ်ဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ် ခဲအံၤန့ၣ် ပှၤတဂၤအံၤဒ်န့ၣ် ပှၤဖီၣ်ဃာ်ဝဲ, ဒီးပှၤပှံၢ်ထီၣ်ဝဲဒၣ်ဒိၣ်နီၢ်မးနီၤ, ပှၤကမျၢၢ်ကွၢ်ဝဲဒၣ်ပှံၢ်ထီၣ်ဝဲဒၣ်ဒိၣ်နီၢ်မး, ဘၣ်မနုၤဃိလဲၣ်နီၤ. လီၤသးဘၣ်ဒိနီၤ, ပှၤဘၣ်ကီဘၣ်ခဲဖိ ဆိကမိၣ်လၢကဟဲအိၣ်ကဒုလၢအမဲရကၤ, နဟဲတုၤလၢအမဲရကၤ ဘၣ်တၢ်မၤသံနၤလၢပှၤ homeless ပှၤသူဖံးခွါလၢအသူတၢ်မူၤတၢ်ဘှီ ဃုတၢ်ဘျၣ်တၢ်နီၤ, တပီၣ်ကျိၤပီၣ်ကျဲၤ မၤသံခီလီၤသးစၢ်မုၢ် 23 နံၣ်ဒ်လီၤ ဒီပုၢ်ဝဲၢ် 23 နံၣ်နီၤ, ယဟဲတုၤအမဲရကၤခါန့ၣ် ယအိၣ် 22 နံၣ်ထဲန့ၣ်က့နီၤ, အဃိန့ၣ် သးစၢ်မုၢ်ဝဲအံၤန့ၣ်နီၤ အတၢ်အိၣ်မူလၢကလဲၤထီၣ်လဲၤထီအိၣ်ဖးထီညါဒ် ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢကဲဘျုးက့ၤလၢပှၤတဝၢအဂီၢ်န့ၣ် အိၣ်ဝဲဒၣ်ဖးထီညါဒ် ဘၣ်ဆၣ်ဒီး ပှၤပျုၢ်ပှၤတြီတဂၤအံၤနီၤ ပှၤအၢပှၤသီတဂၤဝဲအံၤန့ၣ်နီၤ မၤသံဝဲဒၣ်အီၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ ပလီၢ်သုသးနီၤ, သုမ့ၢ်အိၣ်ဝဲဒၣ်လၢ Democrat state န့ၣ်နီၤ တၢ်မူတၢ်ရၤကဲထီၣ်အါကတၢၢ်လီၤ. ဒီးယတလီသုဘၣ်မ့ၢ်ဧါ, သုအိၣ်လၢ Saint Paul တၢ်လီၢ်နီၤန့ၣ် ပှၤခးသံလိာ်သးနီၤ, တၢ်သွံၣ်တၢ်စီၤပှဲၤကယၤ ပှၤတနီၤန့ၣ် အိၣ်လၢ apartment န့ၣ် အိၣ်ဒံးကျီၢ်ဒံးကျါ ကျိချံပှၢ်သးယူၤဘၣ်လၢ အပဲတြီသ့ၣ် အတြဲၤသ့ၣ် အိၣ်ဝဲဒၣ်နီၤ. ဒီးလၢ Minneapolis ပၤန့ၣ် ပှၤခးသံပှၤလၢကျဲမုၢ်ခိၣ်လၢမုၢ်ဆါခီဒၣ်လဲာ် ကဲထီၣ်ဝဲဒၣ် ကိးမုၢ်နံၤဒဲးဃၣ်ဃၣ်လီၤ. ဒီပုၢ်ဝဲၢ် နမ့ၢ်ကွၢ်ဝဲဒၣ်တၢ်ကစီၣ်န့ၣ်နီၤ, နလဲၤ follow ဝဲဒၣ် Minnesota Crime Watch နီၤ, Facebook page အခါန့ၣ်နီၤ, မ့ၢ်ကးတၢ်ဒၣ် ပှၤဃုတၢ်ဘျၣ်ဒၣ် ပှၤခးသံလိာ်သးနီၤ, ပှၤမၤသံလိာ်သးနီၤ, တၢ်ဂ့ၢ်တဖၣ်ဟဲထီၣ်ဝဲဒၣ်ကိးနံၤဒဲးလီၤနီၤ. တၢ်မူတၢ်ရၤကဲထီၣ်န့ၣ် အိၣ်ဝဲဒၣ်လၢတၢ်လီၢ်ကိးပူၤလီၤ. ဘၣ်ဆၣ်ဒီးလၢ Democrat state န့ၣ် အါဒိၣ်တစဲးမ့ၢ်ဧါနီၤ. အဃိသတးန့ၣ်နီၤ သုမ့ၢ်ဟးထီၣ်က့ၤလီၤန့ၣ် စီၤမဲာ်စီၤနါပလီၢ်သုသးနီၤ, တဘၣ်ဆွံနုာ် earphone ဒီးဟးဆူကူၣ်ဆူကူၣ်ရံၣ် အါတက့ၢ်ပှၤသးစၢ်သ့ၣ်အမၤတၢ်န့ၣ်နီၤ. အဃိန့ၣ် သုဒံၣ်သုဖိသ့ၣ်တဖၣ်နာ်က့တဲအီၤနီၤ, သုဟးလၢကျဲမုၢ်ခိၣ် သုလဲၤလၢကၠိဧါ သုဒၢး bus ဧါန့ၣ် ကွၢ်ခိၣ်ကွၢ်ဃၢၤဝးဝး ဟးရှဲပှၤလၢအဖျါလီၤပျံၤနီၤ. မ့ၢ်ဘၣ်ဃးတၢ်တထံၣ်အီၤန့ၣ် ပှၤတဲဝဲဒၣ်လၢ တဘၣ် judge ဝဲဒၣ်ပှၤတဂၤလၢအတၢ်ဖျါတဂ့ၤ. ဘၣ်ဆၣ်ဒီး တဘျီတခီၣ်န့ၣ် နဘၣ် judge နီၤ, စံးတၢ်န့ၣ် ပှၤတဂၤလၢအဖျါလီၤဂာ်ပှၤမၢဒီး နဘၣ်ဟးရှဲဝဲသၢနီၤ. အဃိသတးန့ၣ်နီၤ တၢ်ကဲထီၣ်ဝဲဒၣ်တခါဝဲအံၤန့ၣ်နီၤ, ကဲထီၣ်ဝဲဒၣ်လၢ Charlotte အဝဲန့ၣ် North Carolina လၢလါ August 22 သီတဝဲနီၤ. အဃိန့ၣ် နီၣ်ဂံၢ် 22 ဝဲအံၤ ပှၤတဂၤန့ၣ် အိၣ်ဖျဲၣ်ထီၣ်ဝဲဒၣ်လၢ 22 သီ, ဟဲတုၤဝဲဒၣ်အမဲရကၤပူၤလၢ 22 သီနီၤ, ဘၣ်တၢ်မၤသံဝဲဒၣ်လၢ 22 သီစ့ၢ်ကီးနီၤ. အဃိန့ၣ် ယတဲသုထူထူထူနီၤ, နီၣ်ဂံၢ် 22 ဖျၢၣ်အံၤန့ၣ် ယထံၣ်ဝဲဒၣ်ဖျါကထၢတဘျုးဘျီမ့ၢ်နီၤ, ယကဲဒၣ်ယပာ်သူၣ်ပာ်သးဒၣ်တခါ, ကဲအဝဲတဟါညါအံၤန့ၣ်နီၤ မ့ၢ်ဝဲဒၣ် တၢ်မၤသးဘၣ်ဃးဒီးသးစၢ်မုၣ်တဂၤဝဲအဂ့ၢ်န့ၣ်လီၤ. ကဲဒီပုၢ်ဝဲၢ် subscribe လၢ YouTube channel, follow Facebook page, ကွဲးလီၤသု comment စ့ၢ်ကီးဒီး share video ဝဲအံၤ ဟ့ၣ်ပလီၢ်လိာ်သး ဟ့ၣ် educate မ့ၢ်နီၤ, ဒ်သိးအဝဲန့ၣ် ဒုးသ့ၣ်ညါလိာ်သးနီၤ, ဒ်သိးလၢအဝဲန့ၣ် ပသုတဘၣ်ဝဲဒၣ်ဒီးပှၤအၢပှၤသီဒ်အံၤနီၤ, အတၢ်ခွံတလးလီၤ မၤသံမၤဝီ မၤဒံးမၤဒၢတဂ့ၤနီၤ. သုမ့ၢ်ဟးန့ၣ် ပလီၢ်သးနီၤ, မ့ၢ်ဟးန့ၣ် ဟးကြီတဂၤတဂ့ၤနီၤ, ပလီၢ်သးပှၤအၢပှၤသီဒ်အိၣ်ဝဲဒၣ်အါမးလီၤနီၤ. Okay, bye bye.